နၤဟဲလဲၤကိးဒီးဒီပုၢ်ဒီဝဲၢ်မိၢ်ပှၢ်ဒ်နီၤ, ပှၤဆူညါတဲတဘူၣ်ဘၣ်ဒီးဘၣ်တဲလၢၤဝဲနီၤ, အဝဲဒၣ်ကဲဝဲဒၣ် အဝဲ ခီဖျိလၢ ယပာ်ထီၣ်တၢ်အိၣ်မူတပိာ်န့ၣ်မး ဖဲအဝဲဒၣ် ဖဲဘဲကျိးန့ၣ်မး, ဖဲကၠီန့ၣ်မး, ကၠီအိၣ်လၢသုးက့တၢ ဒီးအဝဲဟဲလၢဘဲကျိး, ဒီးယပာ်ထီၣ်တၢ်အိၣ်မူတပိာ်န့ၣ် ပှၤဝဲထံၣ် ဘၣ်ထံၣ်မုၢ်ဂၢ်ဖါတံၢ်ပုၢ်ဖိဝဲၢ်ဖိသးယံၤ ကွၢ်လီၤဝဲဒၣ်သးကညီၤဘၣ်အဃိန့ၣ် ဝဲဟဲညါဆွံဆွါဆွံဆွါဆွံဆွါ, ပှၤလၢကဘၣ်သးလၢ oxygen ယၤဒီး အဝဲဒၣ် ခီဖျိလၢတမၤဘူၣ်န့ၣ် တၢ်န့ၢ်ပှဲၤသီလၢတသီခံသီလီၤ ဆိကမိၣ်ဒီး အဝဲ ဘၣ်ပတုာ်ဘၣ်ညီဘၣ်ဒီးနီၤ ပတုာ်ဘၣ်လံဘၣ်ဒီးနီၤ, ခီဖျိလၢအဝဲဒၣ်လၢ ဆိကမိၣ်လၢလံမး, မ့ၢ်န့ၣ်နီၤ ပကမၤ ပကတုၤဆိ ပကတုၤဆိဘၣ်က့ၤနီတကၠိဖိမး, လၢပကွၢ်လၢတၢ်အိၣ်သးပကလဲၤဟ့ၣ်လီၤနီတဝီဒီးလၢ အဝဲဒၣ် မ့ၢ်လိၣ်ဘၣ်တၢ်လိၣ်ဘၣ်မနုၤလဲၣ်, မ့ၢ်ဝဲဒၣ်မ့ၢ်လိၣ်ဘၣ်က့ၤမနုၤလဲၣ်လီၤ ပကတီဖျါက့ၤမုၢ်ဂၢ်ဖါတံၢ်လဲၣ်ကဲနီၤ, ပှၤယၤနီၢ်မုၢ်ဂၢ်ဖါတံၢ်ပုၢ်ဖိဝဲၢ်ဖိဘၣ်တနီၤယဲနီၤ, အဝဲဃ့ဆၢဒိၣ်မးဘူၣ်လံ အိၣ် ယဆှၢဆှၢအံၤဒၣ် ဝံၤဆူၣ်တဲဘၣ်သ့ၣ်ပှဲၤလံမး, အဝဲဒၣ် ယကဲန့ၣ်မး, အဝဲဒၣ် လၢသးဝဲ ယတဟ့ၣ်အခွဲးဘၣ် ယလၢကပျီဝံၤလၢယနီၤ, တၢ်စုလီၤဝဲနီၤ, အဃိန့ၣ် အဝဲဒၣ် အဝဲ မ့မ့ၢ်လၢ ဒီပုၢ်ဒီဝဲၢ်လၢ ယဆှၢပာ်နီၣ်လၢဘၣ်နီၣ်ဂံၢ်စၢနုဆှၢလီၤန့ၣ်နီၤ, ခီဖျိလၢ အဝဲယဆှၢန့ၢ်ဘၣ်သုလံမး ဆှၢန့ၢ်ဘၣ်သုလံဘၣ်တူၢ်လိာ်လံမး လၢစနၢ်, ပှၤလၢတဆှၢန့ၢ်ဘၣ်ဒံးဘၣ် ပှၤလၢအသီထံၣ်ဝဲလီၤအနီၢ်ကး ကဟဲဆှၢခါန့ၣ် ဒီခါန့ၣ်ဒီး တၢ်မတၤတခါန့ၣ်ဒီး အဝဲဒၣ် ယပတုာ်ဆိမး ယပ့းလံနီၤ ဒ်သိးပပ့းလံမး ပ့းပတုာ်ဂၤဆိနီတကၠိဖိနီၤ, ဝဲဒၣ်ပကလဲၤဟ့ၣ်ဒီး ဘၣ်ပကမၤခိၣ်ခဲလၢာ်ခဲဆ့လီၤဒီး တၢ်မၤဘူၣ်န့ၣ် တုၤဖျၢၣ် 10 လံဘၣ်လီၤ, ကဲန့ၣ် တၢ်မၤဘူၣ်န့ၣ်လၢလဲၤန့ၣ်မး တုၤဖျၢၣ် 10 တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ ခွံလၢန့ၣ်နီၤ ခဲလၢာ်ခဲဆ့န့ၣ် တမ့ၢ်န့ၣ်တနံၤဘျဲၣ်ခံနံၤလီၤန့ၣ်, ယဘၣ်လီၤလၢအိၣ်ဘှံးနံၤ ဆၢဒ့စါဒ့ယဲဒ့နၢ်သ့ယၤဒီး ခဲမုၢ်ဆ့ၣ်ကပၢၢ်လီၤဘျုးဖျၢၣ်ဆိကမိၣ်နီၤ, ယဆိကမိၣ်ကဘၣ်ထီလီၤ oxygen ပာ်ဖျၢၣ်ပာ်ဖျၢၣ်ဘၣ်ကသါဂ့ၤကသါဂ့ၤနီၤ မ့မ့ၢ်ဘၣ်ဒၣ် အဝဲဒၣ် အဝဲ ကသါတဲပှၤတၢၢ်ဒ်ခါကဝဲပၢၢ်လၢ အဝဲဒၣ် တလိၣ်ဆိကမိၣ်နီတမံၤဘၣ်နီၤ ဒီပုၢ်ဒီဝဲၢ်မိၢ်ဖါတံၢ်နီၤ လၢမုၢ်မဲခိၣ်ဃဲလၢပှၤလိၣ်ဘၣ်တၢ်မၤစၢၤခါခဲအိၣ်ဒီဒူၣ်န့ၣ် တၢ်လၢကဟါပတုာ်ဆိပှဲၤအံၤနီၤ, တၢ်ခံခါတခါန့ၣ်ဟီန့ၣ် အဝဲဒၣ် အဝဲဒၣ်လၢ တၢ်ဒီ ဖဲတၢ်ဒီပုၢ်လၢထံမိၢ်ခံတဝီလၢကီၢ်ပယီၤပၤန့ၣ်မး တၢ်ဒီပုၢ်ဝဲၢ်လွံၢ်ဂၤန့ၣ်မး, အဝဲဒၣ်လၢအတၢ်မၤဘူၣ်န့ၣ်ဟီန့ၣ် ဘၣ်ဝဲလံယဲဆိကမိၣ်ဒီး အဝဲဒၣ်တၢ်အိၣ်ဒုးဘ့ၣ်လံယဲနီၤ, အဃိန့ၣ် ခဲမုၢ်ဆ့ၣ်န့ၣ် ခဲမုၢ်ဆ့ၣ်ခဲတဆ့ၣ်အီၤန့ၣ် ယက့ၤလၢကီၢ်ပယီၤ လၢကညီကီၢ်မးအဃိန့ၣ် အဝဲဒၣ်ဆိကမိၣ်လၢ ဖဲဒီပုၢ်ဝဲၢ်ဖိၣ်ဃဲလွံၢ်ဂၤန့ၣ်မး, ဒီးအပၢ်န့ၣ်ထဲထီၣ်မၤလၢကီၢ်ဆၢတၢ်လွံၢ်ဂၤန့ၣ်ဟီန့ၣ် ပပ့ၤ ဆိကမိၣ်ဒီးဘၣ်လံမး ဘၣ်ဒုးသ့ၣ်ညါဒ်သိးဝဲဒၣ်ထံၣ်သိး ဝဲဒၣ် brother ဘၣ်နီၤနီၤ ဒ်သိး ကၠီသရၣ် Daniel မၤဝဲဒၣ်န့ၣ်မး အိးထီၣ်ဝဲဒၣ်တကၠိဖိဒီးပ့ၤဝဲန့ၣ်မး, ဝဲဒီး brother ဝဲ Facebook အိးထီၣ်တကၠိဖိဒီးဝဲက့ၤတဲဘၣ်က့ၤ ဝဲဒၣ်မုၢ်ဂၢ်ဖါတံၢ်ပုၢ်ဖိဝဲၢ်ဖိယဲန့ၣ်မး, ယၤ ယတမၤညီနုၢ်ဒီး ယအိးဖးထီဘၣ်ဝဲ ဝဲတွံၢ်လဲၢ်သးတဘၣ်ဂုၢ်ဒီး အဃိန့ၣ် ယမၤတၢ်မၤ တဘၣ်ဒိက့ဘၣ် ယမၤလိထီၣ်ဒီး ယမၤကျီမၤကျါယဲနီၤ, နာ်က့ဒီး မ့ၢ်လီၤတူၢ်လီၤကမၣ်အိၣ်ပှၤမံၤမ့ၢ်လီၤတဲန့ၣ် ဟဲအ့န့ၢ် ဟဲတဲကျဲ ဟဲဆိၣ်ယမးန့ၣ်ယၤန့ၣ်အ့စ့လီၤ, ဘၣ်နီတမံၤဘၣ်ယၤန့ၣ် မ့ၢ်တဘၣ်ယဘှီဘၣ်ယသးလီၤ မ့ၢ်ကမၣ်ဒီး အဝဲဒၣ် ယကဘှီဘၣ်ယသးမးယဲဒၣ် ဘၣ်လၢပာ်နီတမံၤဘၣ်ယၤန့ၣ်အ့စ့ အဝဲ ဘၣ်လၢ သၢဂၤတဂၤန့ၣ် နီၤနီၤလၢထံမိၢ်ခံလဲၤဆှၢတၢ်ဆဲးလံဖးဆၢန့ၣ် ဆိကမိၣ်ဒီး တမၤဘူၣ်ဘၣ်စဲးတနီၤဘၣ်ဒီး အဝဲဒၣ်ခဲခါအံၤအါထီၣ်ဒီးလွံၢ်ဘ့ၣ်ယဲၢ်ဘ့ၣ်ဒီး ဘၣ်လံစ့ၢ်ကီး ယဆိကမိၣ်မး မ့ၢ်န့ၣ်နီၤ, အဝဲဒၣ် ပတုာ်စ့ၢ်ကီးလံမးနီၤ ဝဲဒၣ်ပှဲၤန့ၣ်ဆိဘၣ်စၢၤ လၢခံလၢခံဒီးမး လၢမ့ၢ်လၢဝဲတၢ်ခီတၢ်ခဲဒီး ပတဲဖျါတၢ်မုၢ်ဂၢ်ဖါတံၢ်ဒီး မုၢ်ဂၢ်ဖါတံၢ်ကမၤစၢၤလီၤက့ၤဝဲနီၤ, ပှၤလၢတမၤစၢၤဘၣ် စၢန့ၣ်ဒီး မ့ၢ်သးမၤစၢၤခဲခါအံၤဒီး ကၠီဖဲဘဲကျိးတဂၤဒီး လိၣ်သးဟဲထီၣ်ယၤဘၣ်နီၤ ခီဖျိလၢအဝဲဒၣ်ယကွၢ်တၢ်အိၣ်သးဒီး ပဘိဖဲအပသ့ၣ်ညါလီၤမး တၢ်အိၣ်သးန့ၣ်မး ပလဲၤကွၢ်ဒီးလိၣ်တၢ်လိၣ်ပှဲၤန့ၣ်ပှဲၤန့ၣ် ဒီး တၢ်ဘူၣ်လၢစံာ်ပှဲၤန့ၣ်ပှဲၤန့ၣ်ဒီး ပသ့ၣ်ညါပတယာ်ဘၣ်လီၤမး ဆိကမိၣ်ဒီး ဘၣ်ထီၣ်လံနီၤ တမၤဘူၣ်ဒီးဘၣ်လံနီၤ ဆိကမိၣ်နီၤ တၢ်လူၤဟးဒိၣ်လီၤတၢ်မုၢ်ဂၢ်ဖါတံၢ်ပုၢ်ဖိဝဲၢ်ဖိဆှၢညါဆူၣ်ဆါဆူၣ်ဆါဆူၣ်ဆါ ပှၤနာ်က့ တၢ်တမ့ၢ်လၢယသုအိၣ်စီၤယဲဘၣ် တၢ်မူပူၤန့ၣ် တၢ်ယၤအံၤဖးန့ၢ်ပှၤတဲယၤလၢ ခါဆူပှဲၤထးနဟီအံၤထံၣ်အဲၣ် သးဘၣ်ဒိတက့ၢ် ခီဖျိလၢအဝဲဒၣ်ယၤန့ၣ်ဟီန့ၣ် အဝဲဒၣ် ယတဟီၣ်ကရီဘၣ်ယၤန့ၣ် ပှၤမၤယဘၣ်ယကိးဃါထီၣ်သီၣ်ဖးဒိၣ်ဝဲ မၤတဂ့ၤဖးန့ၢ်လီၤ ယကိးဃါပှၤဆံၣ်လီၤလဲၤကလါ နာ်က့ယနၢ်ဟူအီၤဒီး လၢ အဖိဒီးဟီၣ်ကိးမိၢ်ဒီး ဟီၣ်ကိးမိၢ်မိၢ် ယဘီ အဝဲ အပၢ်ဒီးဟီၣ်သီၣ်ထီၣ်ဆွံဆွံဆွံလံ မ့ၢ်အသးလီၤတုၤလၢခီၣ်နၢခိၣ်န့ၣ် ပှၤယပၢၤမဲာ်ထံပၢၤ ကိးကသါလၢဘၢန့ၢ်ဝဲဒၣ်လီၤဆူနၤ လီၤဆူနၤ တမ့ၢ်ဝဲဒၣ်ကၠီဝဲန့ၣ် သ့ၣ်စီဝဲလီၤခီလီၤ တၢ်တူၢ်ဘၣ်ဃးတၢ် ယပလၢ်လၢဖိ ဖိသၣ်န့ၣ် ဟီၣ်ကိးမိၢ်မးနီၤကဲ အမိၢ်လဲၤပူၤကွံာ်လံဒီး အဝဲတသ့ၣ်ညါလၢအမိၢ်လဲၤပူၤကွံာ်ဒီး ဘၣ်ဝဲဟီၣ်ကိးမိၢ်မိၢ်မိၢ်န့ၣ် ဒီးတၢ်နတူၢ်ဘၣ်ဝဲသု တၢ်ပခါဆူလီၤညါက့ ပှဲၤထးလၢပသးတၢ်ပူၤလၢကကုာ်လဲၣ်နီၤ, အဃိန့ၣ်နီၤ အဝဲဒ်ဖိခွါဖိနီၤ ယတဲတၢ်ဘူးဘၣ်သ့ၣ်ညါပှဲၤပှဲၤလီၤမးနီၤ တဲတဘၣ်ဒိၣ်ဒိၣ်ယဘၣ်ပှၤဟဲကဲ တုၤတနီၤခီၣ်တနီၤဝဲလၢန့ၣ် အဝဲဒၣ်မ့ၢ် အဝဲ တၢ်မၤဘူၣ်နံၤဒီဒူၣ်အံၤဘၣ်စၢၤဆၢဒၣ်အံၤ တၢ်ခါန့ၣ်လၢကၠီလၢ background အဂီၢ်နီၤ ခဲမုၢ်ဆ့ၣ်ကတုၤလီၤ ဒူဘ့ၣ်ဒံး ဆိကမိၣ်ဒီး ပူဖိဖိမွဲဖါတံၢ်ဆှၢလီၤဝဲဒီးနီၤ တၢ်တခါလၢကီၢ်ပယီၤဘၣ်စၢၤကၠီအံၤ ဘ့ၣ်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 နီၤ မၤနီၣ်ဝဲအမံၤတၢ်မံၤနီၤတၢ်အံၤ ပှၤလဲၤဆိလီၤက့ အမံၤမ့ၢ်လီၤမၢ် အမံၤမ့ၢ်လီၤမၢ် ဘၣ်ဒီး အတၢ်မ့ၢ်မူကမၣ်န့ၣ် ဟဲအ့န့ၣ်ဟဲတဲလီၤမၢ်ဖဲန့ၣ်ဖဲန့ၣ် ထိၣ်ဘၣ်ယၤန့ၣ်ယၤန့ၣ်စ့လီၤ ပှၤဆိညါယဲနီၢ်ဆံးကါယၤန့ၣ် အံၤလံကျိမုာ်ယဲနီၤ အဝဲဒၣ် အဝဲ တၢ်ဘူးဘၣ်သ့ၣ်ညါပှဲၤပှဲၤလီၤနီၤ ဒီပုၢ်ဒီဝဲၢ်မုၢ်ဖါတံၢ်နီၤ တၢ်ဘျုးမးဆိၣ်ဂ့ၤသုပှၤဒဲးနီၤ ကဘၣ်တဆိကမိၣ်နီတမံၤဘၣ်နီၤ မုၢ်ဖါတံၢ်လၢတဆှၢလီၤ မုၢ်သးဆှၢလီၤဒီး ယတဲအီၤလၢ ဘၣ်ဂီၢ်လံဆဲန့ၣ်နီၤ ပကွၢ်တၢ်အိၣ်သးပသ့ၣ်ညါလီၤမး ဆိကမိၣ်နီၤ က့န့ၣ်ဖှိၣ်လၢာ်ဒံးဘၣ်မး မ့ၢ်ဖှိၣ်မ့ၢ်လၢာ်ဒံး ဘၣ်သးထုးဆီၣ်ဘ့ကါယၤဆိကမိၣ်နီၤ တၢ်က့ ဖးရၤဖးရူညါဆိကမိၣ်လၢဟဲယၤဘျီတဂၤ ကလးခံကလးတဂၤ ခံမးသၢမး ဟဲတၢ်တူၢ်ဘၣ်လဲၣ်လဲၣ် ယဘျီသးလၢယဲစ့ဂၤက့ၤ တဲဝဲဒၣ်သးဒီၣ်ထီၣ်ညါပှၤဒီး တၢ်မဲာ်ထံလီၤဆူထီၣ်ညါကျါတက့ၢ် အဝဲဒၣ် ဖးန့ၣ် တၢ်တူၢ်ဘၣ် တဲဝဲဒၣ်သးဆဲးယီၣ်ပှဲၤထးသ့ၣ် သးမၤတဲသးလၢနမဲာ်ထံလီၤသ့ယီၤ ဘၣ်သးပှ့ၤသးမၤ အက့ တၢ်ဘျုးကဒီး မုၢ်ဖါတံၢ်ပူဖိဖိနီၤ ဝဲဆိၣ်ဂ့ၤနီၤ တၢ်ဘျုးဘျုးနၤလၢအဂ့ၤ.